ကဲ ဂီၤနံၤဟါနၤလၢအဂ့ၤ သမူသကိး ပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါ မိၢ်ပၢ်သရၣ်သမါခဲလၢာ် မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးနီၢ်ဂၤဒဲးတက့ၢ်န့ၣ် မ့ၢ်ဒၣ်တၢ်ဆၢဂ့ၤဆၢဝါသုလီၤ. တနံၤညါအံၤ တဟါညါအံၤ တဂီၤညါအံၤ အဲၣ်ဒိးတဲဝဲဒၣ်တၢ်ကစီၣ်တကဲးဖိ ခံကဲးဖိ သၢကဲးဖိန့ၣ်လီၤ. တၢ်ကစီၣ် တၢတၢတခါန့ၣ် ယအဲၣ်ဒိးတဲဝဲဒၣ် DKBA အသုးသ့ၣ်တဖၣ် ပာ်ဖှိၣ်ထီၣ်အသး ဟဲကတီၤထီၣ်အသးဖဲဝါဒူသဝီ လၢကထူဝဲဒၣ် သုးကျိၤဆူၣ်ဆူၣ်ဆူ ကမါ sorry ဆူအဝဲန့ၣ်န့ၣ် ကတၢၢ်တံၢ်ဒီးဆူအဝဲ ဖးပူၤအဂီၢ်န့ၣ်လီၤ. တၢ်တခါ တၢ်ဆူညါတခါန့ၣ် အဝဲ ဖရူသိ ဒံမီသိ ပယီၤအကါဟးဂီၤဝဲဒၣ် ဒီဒူၣ်ဒီး အပှၤကသံဝဲတစှၤန့ၣ် 20 ဘျဲၣ်ဘၣ် ဒီးပာ်ဖှိၣ်ထီၣ်အသးလၢကထူဝဲဒၣ်ဆူဘီလခဲအဂီၢ်န့ၣ်လီၤ. ဒီးဆူညါတခါ ဆူညါတခါန့ၣ်ဒ်လဲၣ်န့ၣ် အဝဲလ့က့ၤကိးတၢ်ဒုးခွံသီတသီ ဒုၣ်ဒါသ့ၣ်တဖၣ်သံထီၣ်တခၢၣ် ဘၣ်ဆၣ်သနာ်က့တဆှီလီၢ်ခံဘၣ်. ဆူညါတခါန့ၣ် အဝဲ PC ဒီး DKBA BGF ပာ်ဖှိၣ်မၤသကိးဝဲဒၣ် တၢ်ထံၣ်လိာ်အိၣ်သကိး ဒီးထုးထီၣ်ဝဲဒၣ်လံာ်တၢ်ဆၢတဲာ် ခံထံၣ်သၢထံၣ်န့ၣ်လီၤ. ဒီးဆူညါတခါန့ၣ် အဝဲမ့ၢ်အီၤလဲၤလဲၤလၢထံဂုၤကီၢ်ဂၤ ဟဲက့ၤဝဲ ဒီး ပကတဲလၢအထံဖိကီၢ်ဖိလဲၤသဂၢၢ်သ့ၣ်တဖၣ်န့ၣ် ဟ့ၣ်ဝဲဒၣ်ဒီးကျိၣ်ဒီးစ့န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်လၢပအဲၣ်ဒိးတဲအီၤ ဒီးတၢ်ကစီၣ်အဂၤတၢ်ပိာ်ထွဲထီၣ်အခံ လၢ AA အတၢ်ကစီၣ် ဒီး ကချ့ၣ်အတၢ်ကစီၣ်န့ၣ် ကအိၣ်ဝဲဒၣ်န့ၣ်လီၤ. တၢ်ကစီၣ်တၢတၢတခါန့ၣ် ယအဲၣ်ဒိးတဲဝဲဒၣ်လၢ လိၤလိၤလၢ သုးက့ယဲၢ်အပူၤ ဝါဒူလီၤ. တၢ်ကစီၣ်ဝဲန့ၣ်န့ၣ် ယဟံးန့ၢ်အီၤလၢ Salween Press အပူၤန့ၣ်လီၤ. တၢ်ကစီၣ်န့ၣ်ကွဲးလီၤဒၣ်ဖဲမဟါတနံၤလီၤ. ခဲအံၤန့ၣ် ကတဲပယီၤအသုးသ့ၣ်တဖၣ် ထူဝဲဒၣ်သုးကျိၤဆူၣ်ဆူၣ်လီၤ, ဒီးဒိၣ်ဒိၣ်လီၤ. ထူဝဲဒၣ်ထူဝဲတန့ၢ်လၢၤဘၣ် အမဲာ်ညါဒီးက့ၤဂုာ်ဖှိၣ်အသးဖဲက့ၤပာ်ဖှိၣ်ထီၣ်အသးဖဲ ဝါဒူ န့ၣ်လီၤ. ဖဲလၢအက့ၤပာ်ဖှိၣ်ထီၣ်အသးလၢဝါဒူဒီး အဝဲန့ၣ်ပာ်ဖှိၣ်ထီၣ်အသးဒီး BGF တနီၤ ဒီး DKBA တနီၤ ဒီးသုး commission တနီၤန့ၣ်လီၤ. ပာ်ဖှိၣ်ထီၣ်အသးဒီးကရဲၣ်ကျဲၤဝဲဒၣ် တၢ်ဒုးတၢ်ယၤတၢ်ရဲၣ်တၢ်ကျဲၤ တမံၤမံၤအသၢ လၢအဝဲန့ၣ်ကထီၣ်က့ၤဝဲဒၣ်ဆူဖးပူၤအဂီၢ်န့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. ဘၣ်ဆၣ်ဒီးကထီၣ်ဝဲအဂီၢ်န့ၣ် မ့မ့ၢ်လၢ စစ် commission လိၤလိၤလီၤန့ၣ် တမ့ၢ်လၢကသ့ၣ်ညါတၢ်လီၢ်တၢ်ကျဲဘၣ်, တမ့ၢ်လၢကသ့ၣ်ညါဝဲဒၣ် တၢ်အိၣ်တၢ်ဆိးလီၢ်ကျဲ, တမ့ၢ်လၢကသ့ၣ်ညါဝဲဒၣ် ပကတဲ မ့ၣ်ပိၢ်ထါဆါအိၣ်တၢ်အိၣ်တၢ်ကျဲအလီၢ်ကျဲဘၣ်မ့ၢ်နီၤ. နပှၤလၢအသ့ၣ်ညါတၢ်ဟီန့ၣ်မ့ၢ်ဒၣ်ကညီဖိ, ပကတဲလၢ BGF ဟီဒုဒၣ် BGF မ့ၢ်ဂ့ၤ DKBA မ့ၢ်ဂ့ၤတနီၤဟီဒီး လၢညါတဘျီခါဒီးမ့ၢ် ပမၤသကိးဒီး KNLA အသုးသ့ၣ်တဖၣ်န့ၣ်လီၤ. အဃိသတးန့ၣ်ဒီးအဝဲသ့ၣ်တဖၣ်န့ၣ် သ့ၣ်ညါတၢ်အိၣ်သးဂ့ၤဂ့ၤ လီၤတံၢ်လီၤဆဲး အိၣ်ကလဲၣ်လဲၤကလဲၣ် က့ၤကလဲၣ် အီၣ်ကလဲၣ် မံကလဲၣ် ဒ်တၢ်နီတမံၤတပၢၤဃီဒီးပှၤကညီသ့ၣ်ညါလီၤ. အဝဲန့ၣ်ဒီးမ့ၢ်ဝဲဒၣ်တၢ်တခါလၢ ပအဲၣ်ဒိးပာ်ဖျါန့ၣ်လီၤ. ဒီးတကတီၢ်ဃီန့ၣ် အဝဲယအဲၣ်ဒိးတဲဝဲဒၣ်တၢ်ဂ့ၢ်တၢ်ကျိၤလၢ အဖျါထီၣ်မၤကိးလၢ BGF ဟဲပျးန့ၢ်က့ၤပယီၤအကျဲတၢ်လီၢ်တၢ်ကျဲသ့ၣ်တဖၣ်န့ၣ် တၢ်ဂ့ၢ်တၢ်ကျိၤန့ၣ် ကဲထီၣ်အသးဒ်လဲၣ်န့ၣ် အဝဲ ပှၤလၢယတအဲၣ်ဒိးပာ်ဖျါအမံၤတဂၤစံးဘၣ်ဝဲဒၣ်အယၤဒ်န့ၣ်လီၤ. အဝဲန့ၣ်န့ၣ် ပှၤဝဲန့ၣ်န့ၣ် ပှၤလၢဟဲပျးကျဲန့ၣ် နီၢ်နီၢ်န့ၣ် တမ့ၢ် BGF ခဲလၢာ်ယဘၣ်. မ့ၢ်ဒၣ်ပှၤတဂၤခံဂၤလၢအကွၢ်ကျိာ်မ့ၢ်စ့မ့ၢ် ဒီးအဝဲန့ၣ်န့ၣ် ပကတဲ သိၣ်လိသးကွံတၢ်အဃိသတးဒီး ဘၣ်သ့ၣ်သ့ၣ်လၢ BGF န့ၣ်တနီၤနီၤလၢသးအိၣ်ပှၤကလုာ် သးအိၣ်ထံဖိကီၢ်ဖိ အဲၣ်ဘၣ်ထံဖိကီၢ်ဖိသ့ၣ်တဖၣ်ဒီး အဝဲန့ၣ်န့ၣ် ပှၤအတၢ်ဟူးတၢ်ဂဲၤလီၤမ့ၢ်နီၤ. အဝဲန့ၣ်ပှၤတဂၤဟီန့ၣ် အသမၢကၠီန့ၣ်အိၣ် ယတတဲအမံၤဘၣ်. သမၢကၠီန့ၣ်အိၣ် ခီဖျိလၢအဝဲအိၣ်ဝဲဒၣ်လၢ KNLA အကျါဒီး မၤကမၣ်ဝဲဒၣ်တၢ် ဒီး တကနၣ်ဝဲဒၣ်တၢ်သိၣ်တၢ်သီဘၣ်, တလူၤပိာ်ဝဲဒၣ်သုးတၢ်သိၣ်တၢ်သီ တၢ်ဘျၢဘၣ်, ဒီးအဝဲန့ၣ်န့ၣ် က့ၤယိကဒါဘီက့ၤလီၤဆူ BGF အကျါန့ၣ်လီၤ. ဒီးဖဲလၢအဂ့ၢ်လၢက့ၤလီၤလၢ BGF အကျါခါန့ၣ် တမ့ၢ်လၢ BGF သ့ၣ်တဖၣ်န့ၣ် ထံၣ်ဝဲကန့ၢ်ဘၣ်. BGF သ့ၣ်တဖၣ်န့ၣ် ထံၣ်အီၤတန့ၢ်တသ့, ထံၣ်အီၤတန့ၢ်တလီၤ, ထံၣ်အီၤတဘၣ်ကံဘၣ်ဂီၤ, ထံၣ်အီၤတအိၣ်ခ့ဘၣ်. လၢတအိၣ်ခ့ဘၣ်ဒ်အံၤအဃိသတးဒီး အဝဲန့ၣ်န့ၣ် မ့ၢ်ဟူထီၣ်န့ၣ် ပကမၤဒ်လဲၣ်, ပကလဲၤဒ်လဲၣ်အဃိသတး ထံၣ်အီၤတဘၣ်ဂီၤဘၣ်အဃိသတးဒီး ပှၤလၢတၢ်ထံၣ်အီၤဘၣ်ဂီၤ မ့မ့ၢ်ပယီၤဒီးတၢ်မညီစါမ့ၢ်နီၤ, မညီပံဒီးစါ ပှၤတြၢဝံၤလီၤဒီး မၤယလီၤ အီၣ်ဝဲအဘျုးလီၤ. အဝဲန့ၣ်ပယီၤတၢ်ဖံးတၢ်မၤ ဒီးအဝဲန့ၣ်န့ၣ် ခီဖျိလၢအအိၣ်ဘၣ်လၢ KNLA အကျါ ဒီးသ့ၣ်ညါဒၣ်ကညီဖိတၢ်အိၣ်သးန့ၣ်ဂ့ၤဂ့ၤလီၤ. သ့ၣ်ညါဒၣ်ပှၤပၢၢ်ဆၢတၢ်ဖိသၣ်အိၣ်သးသ့ၣ်တဖၣ်န့ၣ်ဂ့ၤဂ့ၤလီၤအဃိသတးဒီး အဝဲသ့ၣ်တဖၣ်န့ၣ် သ့ၣ်ညါဒၣ်တၢ်အိၣ်သးဒ်န့ၣ်အဃိသတးဒီး အဝဲ ပကတဲလၢ ထံထီၣ်အပှၤလၢနးန့ၢ်ဝဲ, ဒီးပကတဲလၢ အဝဲသ့ၣ်တဖၣ်န့ၣ် ဟဲထီၣ်က့ၤဝဲဒၣ်န့ၣ်လီၤန့ၣ် အဝဲဖဲလၢပကတဲကမၣ်မီၢ်ဒီး အခါလၢပူၤဝံၤလံမ့ၢ်နီၤ ကမၣ်မီၢ်ဒီး ကတၢၢ်တံၢ်အတၢ်အိၣ်သးလၢအဝဲန့ၣ် ပှၤပာ်ဖျါထီၣ်ဝဲဒၣ်ဒ်န့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် ယအဲၣ်ဒိးတဲဝဲဒၣ်လၢ ဖရူစိၤဒံၣ်မီစိၤတကီၢ်ပၤလီၤ. ကဲ မ့ၢ်ခဲအံၤန့ၣ် မ့ၢ်ကွၢ်က့ၤလၢကရံၣ်နံၣ်ကီၢ်န့ၣ် ပယီၤသုးကျိၤန့ၣ် ထိဝဲဒၣ်န့ၣ် ကအိၣ်ဝဲဒၣ်ပှၤလၢကထိလီၤ. ဒီးထိဝဲဒၣ်သုးကျိၤတဘျီန့ၣ် ခံဘိသၢဘိ ခံဘိသၢဘိ စးထီၣ်လၢမူဘျဲ မူဘျဲဖဲခိၣ် လၢတဆီတဆီန့ၣ် ဒီးကၠီဝဲဒၣ်လွဲၢ်ကီၢ် ကၠီလွဲၢ်ကီၢ်ဝံၤဒီး နုာ်လီၤဝဲဒၣ်ဆူ ပကတဲလဲၣ်န့ၣ် ကၠီလွဲၢ်ကီၢ်ဝံၤဒီးနုာ်လီၤဝဲဒၣ်ဆူ အဝဲ ဒံၣ်မီစိၤ ဒံၣ်မီစိၤဒီးနုာ်လီၤဝဲဒၣ်ဆူဖရူစိၤန့ၣ်လီၤ. ဒီး KNDF အပှၤဘၣ်မူဘၣ်ဒီး ထုးထီၣ် ပာ်ဖျါဝဲဒၣ်လၢ တၢ်ဒုးတၢ်ယၤခီန့ၣ် အဝဲ မ့မ့ၢ်လၢ တၢ်ဒုးတၢ်ယၤန့ၣ် ကကဲထီၣ်အဆ့မ့ၢ်ယွ့န့ၣ် ကဲထီၣ်ဝဲသ့လီၤ. နလၢတၢ်ဂ့ၢ်အဃိသတးန့ၣ် ထံဖိကီၢ်ဖိသ့ၣ်တဖၣ်န့ၣ် တဘၣ်ဟးမကၠူမကၠါဘၣ် ဆၢကတီၢ်ခဲအံၤန့ၣ် ဒီးတကးဒံးဘၣ်န့ၣ် ပယီၤအသုးန့ၣ် ဒ်သိးကွဲးဝဲဒၣ်တၢ်ကစီၣ်အပူၤန့ၣ် ပယီၤအသုးန့ၣ် ဖဲလီၤအဝဲန့ၣ် ဖရူစိၤဒီးဒံၣ်မီစိၤအဘၢၣ်စၢၤန့ၣ် ဖဲတယံာ်ဒံးဘၣ်တခီခံခီလီၤန့ၣ် ပယီၤန့ၣ်ကသံဝဲဒၣ်လၢပှၤ 20 ဘျဲၣ် ဒီးဘၣ်ဒိဘၣ်ထံးဒုးတတဲလၢအဂ့ၢ်ဘၣ်. ဒီးတကးဒံးဘၣ်န့ၣ် အဝဲ ပကတဲ ဘၣ်ဒိဘၣ်ထံးဒုးတတဲလၢအဂ့ၢ်ဘၣ်. ဒီးတကးဒံးဘၣ်န့ၣ် ပယီၤ ပကတဲလဲၣ်န့ၣ် အဝဲ ပယီၤကါစ့ၢ်ကီးန့ၣ် အဝဲ ပကတဲလၢ PDF သ့ၣ်တဖၣ်န့ၣ် မၤဟးဂီၤတၢ်န့ၣ်အိၣ်စ့ၢ်ကီးဒၣ်န့ၣ်လီၤ. ဒီးလၢမၤဟးဂီၤတၢ်ဒ်အံၤအဃိသတးဒီး ပယီၤန့ၣ် ပာ်ဖှိၣ်ထီၣ်လိာ်က့ၤအသးဖဲ ဖရူစိၤဒံၣ်မီစိၤဝံၤဒီးကထိဝဲဒၣ် ပကတဲသုးကျိၤနီၤ ကထိဝဲဒၣ်သုးကျိၤဆူဘီလခဲအဂီၢ်န့ၣ် ခဲအံၤန့ၣ်ပာ်ဖှိၣ်ထီၣ်အသး ဒီးတၢ်ကစီၣ်ပာ်ဖျါဒၣ်လၢပှၤကအိၣ်ဝဲဒၣ် ပှၤ 1000 ဘျဲၣ် လၢကတပျုာ်တၢ်ကတပျီၤတၢ် ကဆဲးထိတၢ်လီၤ. နကီဒီးကလဲၤဝဲတုၤထဲလဲၣ် ကမၤန့ၢ်ထဲလဲၣ်ဃီဒီး အဝဲန့ၣ်ဒီး တသ့ၣ်ညါဒံးဘၣ်. ဘၣ်ဆၣ်နာ်က့န့ၣ် မ့မ့ၢ်လၢတၢ်လီၢ်ခံ နာ်က့န့ၣ် တၢ်လီၢ်ခံန့ၣ် ပှၤဟူးဂဲၤက့ၤဝဲဒၣ် ခီပညီန့ၣ် သုးန့ၣ်မ့ၢ်တုၤလၢလွဲၢ်ရှ့ၣ်န့ၣ် အါတက့ၢ်လၢပှၤပျဲလီၤ. လဲၤဝဲဒၣ်လၢရှ့ၣ်တသိးထံဒိၣ်န့ၣ် အဃိသတးဒီး မ့ၢ်ကွၢ်က့ၤလၢ အဝဲဒ်သိးလၢ မူဘျဲ ဖဲခိၣ် ဒီးလၢဆံၣ်ဆဲၣ် တခီပၤန့ၣ် အဝဲပထံၣ်ဘၣ်လၢ တၢ်ဒုးတၢ်ယၤန့ၣ် ကဲထီၣ်ကဒါက့ၤဝဲဒၣ် ကဲပြဲး ကဲပြဲး ခီပညီပှၤမၤလၢပျီကၢန့ၣ် လၢတထံၣ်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  ဒီး ပယီၤအသုးပာ်ဖှိၣ်လီၤအသးဒီး PNO န့ၣ် တဲဝဲဒၣ်လၢ ထံဖိကီၢ်ဖိလီၤ ကွၢ်မ့ၢ်တမုာ်ဘၣ် ကွၢ်မ့ၢ်တလိၣ်ဘၣ်န့ၣ် ဖီၣ်ဝဲ ငြင်းဆဲဝဲ ဒ်သိးပှၤမၤအီၣ်ခုမၤအီၣ်ကၢမၤအီၣ်ကျိးဆၢန့ၣ် အဃိသတးန့ၣ်ဒီး ထံဖိကီၢ်ဖိနာ်က့န့ၣ် ကဘၣ်ပလီၢ်သး ဒီးကဘၣ်ပာ်သူၣ်ပာ်သးလီၤန့ၣ် အဝဲတၢ်ကစီၣ်ပာ်ဖျါအီၤစ့ၢ်ကီးဒၣ်န့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် ယအဲၣ်ဒိးတဲဒၣ်လ့က့ၤကိးတၢ်ဂ့ၢ်လီၤ. လ့က့ၤကိးတၢ်ဂ့ၢ်ဒီး ယတဲလံ မၤကိးန့ၣ် BGF သုးခိၣ်န့ၣ် အမံၤမတၤလဲၣ်မတၤလဲၣ် ညါခဲအံၤန့ၣ် ယတဲလံ ဒီးပှၤလၢတီခိၣ်ရိၣ်မဲတဟီဒီး လၢဖီခိၣ်ဒီး တၢ်ကွဲမီၤဝဲ ဒီးအဝဲ BGF န့ၣ် မ့မ့ၢ်လၢဒုးပာ်ဖှိၣ်သကိးတၢ်လၢလ့က့ၤကိးန့ၣ် ပကွဲးဒၣ်လၢ BGF တနီၤလီၤ. တမ့ၢ် BGF ခဲလၢာ်ဒံးဘၣ်. အဃိသတးဒီး ပတဲဘၣ်ယဲလၢ BGF တနီၤ တၢ်ကစီၣ်ပာ်ဖျါလၢတနီၤဒီး ပဘၣ်တဲတနီၤန့ၣ် အဃိသတးန့ၣ်ဒီး တဘျီတခီၣ်ဒီး ပှၤတဂၤမ့ၢ်လိၣ် ဒီးပမ့ၢ်တဲအီၤလၢပှၤဒီဖုလီၤ. သဝီတဖျၢၣ်အပူၤမ့ၢ်လိၣ်ဒီး ပှၤတဂၤန့ၣ် အီၣ်ဟုၣ်တၢ်လီၤ. ပတဲ အဒိ ပကတဲဒ်သိး မဲဆီလီၤ. မဲဆီဝံၤတဖျၢၣ် မ့ၢ်တဲလိာ်မဲဆီ အပလ့ၣ်ခါန့ၣ် ဖီၣ်အီၣ်က့ဒီဒူၣ်လီၤ. အဝဲန့ၣ်ဒီးကဲအီၤသိး ပတဲ ပအၢပသီတၢ်မ့ၢ်နီၤ. ဒီးတကးဒံးဘၣ်န့ၣ် မဲဆီဒီဝံၤန့ၣ် ပှၤ ပတဲကီၢ်အမဲရကၤတဖုဒုး အီၣ်ဟုၣ်တၢ်ဒီဒူၣ်လီၤ. အန့ၣ်န့ၣ် မ့ၢ်တၢ်လၢကမၣ်လီၤမ့ၢ်နီၤ. အဃိသတးန့ၣ် ကွဲးဒၣ် BGF တနီၤ ဒီးပယီၤတနီၤ ဒီးဖဲလၢမဟါတနံၤန့ၣ် 29 သီအနံၤန့ၣ် ပယီၤအသုးန့ၣ် လၢဂီၤလၢသီန့ၣ် တၢ်ကစီၣ်ဝဲန့ၣ် ကဟံးန့ၢ်လၢ Mizzima ပူၤမ့ၢ်နီၤ လၢဂီၤလၢသီန့ၣ် တၢ်ဒုးတၢ်ယၤန့ၣ် ကဲထီၣ်ဝဲဒၣ် ဒိၣ်ဒိၣ်မုၢ်မုၢ်ဒီးပယီၤန့ၣ် တဲဝဲဒၣ်လၢမၤန့ၢ်က့ၤဝဲဒၣ်ယံာ်ကးကူန့ၣ်လီၤ. ဒီးဖဲလၢအဝဲန့ၣ်န့ၣ် မၤန့ၢ်က့ၤယံာ်ကးကူဝံၤလီၢ်ခံန့ၣ် ပယီၤန့ၣ်သံထီၣ်တခၢၣ်လီၤ. သံနာ်က့န့ၣ်ထီၣ်လီၤ, သံနာ်က့န့ၣ်ထီၣ်လီၤ. အဃိသတးဒီးအဝဲန့ၣ် ခီဖျိလၢအဝဲန့ၣ် ပာ်ဖှိၣ်မၤသကိးတၢ်ဒီး BGF တနီၤန့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. ဒီးလၢတၢ်ဂ့ၢ်ဒ်အံၤအဃိသတးဒီး ပကထံၣ်ဘၣ်လၢ တၢ်ဒုးတၢ်ယၤန့ၣ်ကဲထီၣ် ဒီးပယီၤန့ၣ်သူဝဲဒၣ်ဖဲမဟါတနံၤန့ၣ် လဲၤတ့ၢ်လီၤဒၣ်လၢ jet န့ၣ် လွံၢ်ဘ့ၣ်, ကဘီယူၤ jet န့ၣ် လဲၤခးဝဲဒၣ် တၢ်န့ၣ်လွံၢ်ဘ့ၣ်န့ၣ်လီၤ. ဒီးဖဲလၢလဲၤခးဒၣ်ဝဲဒၣ်တၢ်လွံၢ်ဘ့ၣ်အဆၢကတီၢ် ဒီးပထံၣ်ဘၣ်လၢပယီၤအသုးန့ၣ် အဝဲ ဟးခးဝဲဒၣ်ဒ်သိးလၢပလူ အဝဲန့ၣ် တၢ်မၤလိဒၢမ့ၢ်ဂ့ၤ, ဟးခးဝဲတၢ်မၤလိကၠိမ့ၢ်ဂ့ၤ သ့ၣ်တဖၣ်န့ၣ်လီၤ. အဝဲခးဝဲဒၣ်ဒ်န့ၣ် ဒီးတၢ်အိၣ်သးဒ်အံၤအဃိသတးဒီး ပထံၣ်ဘၣ်လၢ ပယီၤအသုးန့ၣ် အဝဲသ့ၣ်တဖၣ် ပကတဲလဲၣ် ပယီၤအသုးန့ၣ် အဝဲသ့ၣ်တဖၣ် သူကနံၣ်ဗျူဟာတမျိုးယဲၢ်, အဘျီန့ၣ်ခဲအံၤန့ၣ် ခးဝဲဒၣ်ကျိဒိၣ်သ့ၣ်တဖၣ်န့ၣ် ခးမ့ၢ်ခးလီၤ, ခးခးဝံၤဒီးထီၣ်, ထီၣ်ဝံၤဒီး တဲဝဲဒၣ်လၢတၢ်လီၢ်ဖဲမၠၣ်လ့က့ၣ်ကိၣ်အဟီၣ်ကဝီၤတတီၤလီၤ. ခီပညီဒီးလ့က့ၣ်ကိၣ် ပကတဲလၢထံကျိနံၤမ့ၢ်ဂ့ၤ, ဒီးထီၣ်လၢအဝဲန့ၣ်န့ၣ် ကစၢၢ်ကပၤမ့ၢ်ဂ့ၤ, ဒီးဟဲဘျိလၢကစၢၢ်ချၢဃံမ့ၢ်ဂ့ၤ, သ့ၣ်တဖၣ်န့ၣ် တဲကအိၣ်ဝဲဒၣ်လၢပှၤလၢ နီၣ်ဂံၢ်န့ၣ် ကအိၣ်ဆံးအါလဲၣ်န့ၣ် တဲကအိၣ်ဝဲဒၣ်လၢပှၤလၢ 3000, အဃိသတးန့ၣ်ဒီး တၢ်ဒုးတၢ်ယၤန့ၣ်ဆိၣ်ဝဲဒၣ်န့ၣ်လီၤ. ဘၣ်ဆၣ်န့ၣ် တနံၤညါအံၤခီဒုး လဲၤတထီၣ်ဖီတထီၣ်ဒီး ကွၢ်တၢ်ဆၢကတီၢ်ကွၢ် တၢ်ကစီၣ်တချုးဒံးဘၣ်တနီၤ, ဝံၤဒီးပကတဲက့ၤ တၢ်ကစီၣ်မ့ၢ်ပာ်ဖျါထီၣ်, ဒ်ဝဲန့ၣ်မ့ၢ်ဝဲဒၣ်တၢ်တခါလၢပအဲၣ်ဒိးပာ်ဖျါ, အဲၣ်ဒိးတဲဖျါန့ၣ်စ့ၢ်ကီးန့ၣ်လီၤ. အဃိသတးန့ၣ် တၢ်ဒုးတၢ်ယၤဒုး တအိၣ်ပတုာ်ဘၣ်, ဆဲးလဲၤသးလီၤ, ဆဲးလဲၤသးကွ့ၢ်ကွ့ၢ်လီၤမး မ့ၢ်တဲတၢ်ကတိၤလၢလၢာ်ဒုးနီၤ, ဝဲန့ၣ်တခါ, ပဆူညါတခါန့ၣ် ပထံၣ်ဘၣ်လၢမဟဲမဟါပူၤကွံာ်တခီခံခီန့ၣ် BGF ဒီး PC ဒီး DKBA န့ၣ် မၤဝဲဒၣ် တၢ်အိၣ်ဖှိၣ်လၢသ့ၣ်ကတံၢ် အဟီၣ်ကဝီၤန့ၣ်လီၤ. ဖဲလၢအမၤဝဲဒၣ်တၢ်အိၣ်ဖှိၣ်အဆၢကတီၢ်န့ၣ် ပထံၣ်ဘၣ်လၢ BGF ခိၣ်နၢ်ဒိၣ်ထီ, သုးခိၣ်မူသိ, သုးခိၣ်တ့ၢ်ဝ့, သုးခိၣ်ဆံဒု, ဒီးပထံၣ်ဘၣ်လၢ DKBA ဒ်သိးအဝဲန့ၣ် သုးခိၣ်စတံ, ဒီးသုးခိၣ်အဝဲရွှေဝါ သ့ၣ်တဖၣ်န့ၣ် ပာ်ဃုာ်ဝဲဒၣ်န့ၣ်လီၤ. ဒီးလၢအပျဲၢ်ဖိပျဲၢ်လံၤ အဖိလၢအလံၤလၢတၢ်ဖီလာ်တပၤစ့ၢ်ကီးန့ၣ် ပာ်ဝဲဒၣ်န့ၣ်လီၤ. ဒီးတကးဒံးဘၣ်န့ၣ် ပယီၤ PC အခိၣ်နၢ်နၢ်လၢအဝဲန့ၣ်န့ၣ် သရၣ်မုၣ်နီၢ်ကပီၤထူကိၣ်ဒဲးနာ်က့န့ၣ် ပာ်ဝဲဒၣ်လၢ တၢ်မၤလိ တၢ်အိၣ်ဖှိၣ်တဘျီဝဲန့ၣ်န့ၣ်လီၤ. ဒီးဖဲလၢအဝဲန့ၣ်န့ၣ် ပာ်ဒၣ်လၢ တၢ်ထံၣ်လိာ်တၢၣ်ပီၣ်သကိးတၢ်ဒီး အဝဲန့ၣ်ထုးထီၣ်ဝဲဒၣ် လၢပူတွဲက့ညၣ်ဆဲး, ဒီးအဝဲန့ၣ်န့ၣ် ပှၤတဲသကိးအဂ့ၢ်အကျိၤ ဒီးပှၤမၤသကိးအဂ့ၢ်အကျိၤ, ဒီးပှၤသံကွၢ်သံဒိးအီၤန့ၣ်လီၤ. ဒီးပှၤသံကွၢ်သံဒိးဝဲဒၣ်သုးခိၣ်ကၠီညိန့ၣ် ယနၢ်ဟူဘၣ်လၢ KIC အပူၤန့ၣ်ပာ်, ဒီးလၢအဝဲန့ၣ်န့ၣ် ပကတဲလဲၣ်န့ၣ် လၢ DKBA တပၤန့ၣ် ပှၤသံကွၢ်န့ၣ်ပာ်စ့ၢ်ကီးဒၣ်န့ၣ်လီၤ. အဝဲစံးဝဲဒၣ်ဒ်လဲၣ်န့ၣ် ခီဖျိလၢအဝဲန့ၣ်န့ၣ် သးသးလီဝဲဒၣ်လၢ ဒ်သိးပကတဲ လီၤဆီဒၣ်တၢ်လၢ ဟီၣ်ကဝီၤဖဲန့ၣ်န့ၣ် တၢ်ဒုးတၢ်ယၤသ့ၣ်တဖၣ်သုတအိၣ်ထီၣ်တဂ့ၤအဂီၢ်ဒီး သးကမၤသကိးဒၣ် ရွေးကောက်ပွဲ န့ၣ်လီၤ. ဘၣ်ဆၣ်ဒီးတၢ်လီၤဆီတခါလၢအဝဲတၢ်ပာ်သူၣ်ပာ်သးန့ၣ် ပါတီစုံဒီမိုကရေစီ ရွေးကောက်ပွဲ ဒၣ်ကယဲၢ်န့ၣ် အဝဲဒ်သိးလၢ ပကတဲလဲၣ် တၢ်ဃုထၢတဘျီညါအံၤန့ၣ် မ့ၢ်ဘၣ်ဘၣ်ဖုးလၢပယီၤအသုးပကတဲလဲၣ်န့ၣ် ဒ်သိးလၢတၢ်ဂၢၢ်တၢ်ကျၢၤကအိၣ်ဝဲဒၣ်အဂီၢ် တၢ်မုာ်တၢ်ခုၣ်ဂၢၢ်ကျၢၤကအိၣ်ဝဲအဂီၢ်န့ၣ် အဝဲသ့ၣ်တဖၣ်န့ၣ် ကဟံးန့ၢ်ဝဲတၢ်ဘံၣ်တၢ်ဘၢလီၤန့ၣ် အဝဲတဲစ့ၢ်ကီးဝဲဒၣ်ဒ်န့ၣ်, ဒီးလၢတဲအါထီၣ်ဝဲဒၣ်န့ၣ်တခါန့ၣ်ဒ်လဲၣ်န့ၣ် မ့ၢ်လၢ DKBA န့ၣ် တၢ်ပာ်သးန့ၣ် စံးဝဲဒၣ်လၢ ခီပညီထံဖိကီၢ်ဖိမ့ၢ်ယွ့မဲဒီးယွ့, ဒီးမ့ၢ်တယွ့မဲဘၣ်ဒီးတယွ့ဘၣ်, တမ့ၢ်လၢတၢ်ကမၢဆူၣ်ဆီၣ်ခံအီၤ, တၢ်ကမၤဆူၣ်မၤကၠိအီၤန့ၣ်တအိၣ်ဘၣ်မ့ၢ်နီၤ, အဝဲတဲဝဲဒၣ်ဒ်န့ၣ်. ဘၣ်ဆၣ်ဒီးမ့ၢ်ကွၢ်က့ၤလၢဖဲလၢပှၤမၤ ceasefire အဆၢကတီၢ်န့ၣ် အဝဲအၢၣ်လီၤစ့ၢ်ကီးအသးလၢ မ့မ့ၢ်လၢ BGF ဟီဒီး automatically ဟီန့ၣ် အိၣ်ဒၣ်လၢ ပကတဲလၢ one command အဖီလာ်လၢအဝဲန့ၣ် military အသုး military ယတၢ်အဖီလာ်လီၤ. အိၣ်ဒၣ်လၢ military ယတၢ်အဖီလာ်အဃိသတးဒီး အဝဲန့ၣ်န့ၣ်မ့ၢ်ဝဲဒၣ်တၢ်တခါလၢ ပသ့ၣ်ညါအီၤလိၤလိၤလီၤမ့ၢ်နီၤ. အဝဲပသ့ၣ်ညါအီၤလိၤလိၤလၢ ကအိၣ်လၢ KNU တၢ်ပၢတၢ်တီခိၣ်ရိၣ်မဲဖီလာ်ဒ်လဲၣ်ဒ်လဲၣ်ဟီဒီး တတဲဝဲဘၣ်မ့ၢ်နီၤ. ဘၣ်ဆၣ်သနာ်က့န့ၣ် မ့မ့ၢ်လၢ ပကတဲလဲၣ်န့ၣ် မ့မ့ၢ်လၢ DKBA ဒီး PC ဟီဒုးစံးဝဲဒၣ်လၢတဘျီခါန့ၣ် ကဲ okay လၢထံရူၢ်ကီၢ်သဲးတၢ်အူစံအူစီၤ တၢ်တီခိၣ်ရိၣ်မဲတဖၣ်ဟီန့ၣ် ကအိၣ်ဒၣ်လၢအဝဲန့ၣ်န့ၣ် KNU တၢ်တီခိၣ်ရိၣ်မဲဖီလာ်လီၤ. ဘၣ်ဆၣ်န့ၣ် တုၤတပှၢ်တၢၢ်လၢအက့အကၠီ တုၤတပှၢ်တၢၢ်လၢ တၢ်ဒုးတၢ်ယၤ တုၤတပှၢ်တၢၢ်လၢ ပကတဲစးထီၣ်လီၤန့ၣ် အလဲၤတုၤဖဲလဲၣ်န့ၣ် သုတယၢၤဘၣ်လီၤ. ပတတဲအါဘၣ်န့ၣ် သုတယၢၤဘၣ်လီၤ. အဝဲန့ၣ်ဒီး အဂ့ၤဧါယတတဲဘၣ်, အအၢဧါယတတဲဘၣ်, နာ်က့ဒီး သ့ၣ်န့ၣ်ကွၢ်လၢသးဒီး ပှၤကညီန့ၣ်ကွၢ်လၢတၢ်မၤလီၤ. အဝဲန့ၣ်ဃီဒီး မ့ၢ်ဒၣ်တၢ်တခါလၢပအဲၣ်ဒိးပာ်ဖျါ လၢပအဲၣ်ဒိးတဲဖျါဒီးဒုးသ့ၣ်ညါလိာ်သးစ့ၢ်ကီးန့ၣ်လီၤ. ဒီးတကးဒံးဘၣ်န့ၣ် ပထံၣ်ဘၣ်လၢပယီၤအသုးမ့ၢ်နီၤ, ပယီၤအသုးလၢအကဟူးဂဲၤဝဲဒၣ် လၢတၢ်ရဲၣ်တၢ်ကျဲၤဒ်သိး ရွေးကောက်ပွဲ ကန့ၢ်အဂီၢ်န့ၣ် အဝဲနမ့ၢ်ကွၢ်ထံက့ၤန့ၣ် လီၤဆီဒၣ်တၢ်လၢအဝဲသူဝဲဒၣ်ပှၤကညီသ့ၣ်တဖၣ်န့ၣ် ဖဲလၢအဝဲန့ၣ်ကန့ၢ်ဝဲဒၣ် ပကတဲလဲၣ်န့ၣ် ကန့ၢ်ဝဲဒၣ် legitimacy ပကတဲလဲၣ်န့ၣ် legitimacy အဂီၢ်မး တၢ်စိတၢ်ကမီၤကအိၣ်ဝဲဒၣ်အဂီၢ်န့ၣ် ပှၤသူဝဲဒၣ် တခါလၢ်လီၢ်တခါလၢ်လီၢ်န့ၣ် ဒီဒူၣ်ဒီထၢမ့ၢ်နီၤ. အဃိသတးန့ၣ်ဒီး တဘျီတခီၣ်န့ၣ်ဒုၣ်ဒါ ကိးပှၤတဖုလၢဒုၣ်ဒါ နာ်က့န့ၣ် ပကြၢးမၤလိန့ၢ်တၢ်လၢဒုၣ်ဒါအိၣ်ဒ်လဲၣ်, ဒီးပကြၢးမၤဒိးန့ၢ်တၢ်လၢအအိၣ်ဒ်လဲၣ် ဒီးပဘၣ်ကွၢ်ထံဆိကမိၣ်အီၤ ပဲာ်ထံနီၤဖးအီၤလီၤတံၢ်လီၤဆဲးမ့ၢ်နီၤ. အဝဲန့ၣ်တခါ လီၤဆူညါတခါန့ၣ် အဝဲ ယအဲၣ်ဒိးတဲဝဲဒၣ်တၢ်ဂ့ၢ်တၢ်ကျိၤတခါလၢအဘၣ်ထွဲဘၣ်ဃးဒီးကချ့ၣ်န့ၣ်လီၤ. ကဲကချ့ၣ်န့ၣ် မ့ၢ်ကွၢ်က့ၤတပၤန့ၣ် အဝဲဒ်သိးမဟါသုးခိၣ်ကွၢ်မီၢ်ကွဲးလီၤလၢ page အပူၤန့ၣ်, သုးခိၣ်ကွၢ်မီၢ်ကွဲးလီၤလၢ page အပူၤန့ၣ် စံးဝဲဒၣ်လၢပှၤကညီသးတအိၣ်လၢပှၤကညီပူၤ, အန့ၣ်န့ၣ် ခီဖျိလၢကဘီယူၤသ့ၣ်တဖၣ်လဲၤခးလီၤတၢ်ဒီး ဘၣ်သံဝဲဒၣ်ဒူဖိသဝီဖိ ကမျၢၢ်ဖိသ့ၣ်တဖၣ် သံဝဲဒၣ်ဆူၣ်မ့ၢ်ကဲၤမ့ၢ်ဒီးသံဝဲဒၣ်လၢကျဲဖီခိၣ်ယါန့ၣ်, အဃိသတးဒီးကဲဝဲဒၣ်တၢ်လၢအလီၤသးဘၣ်ဒိ ဒိၣ်မးဒီးအဝဲကွဲးလီၤဝဲဒၣ် ဒ်န့ၣ်န့ၣ်လီၤန့ၣ်, အဝဲတၢ်ကစီၣ်လၢပအဲၣ်ဒိးတဲန့ၣ်လီၤ. ဘၣ်ဆၣ်နာ်က့မ့မ့ၢ်ခဲအံၤန့ၣ် လၢကချ့ၣ်ကီၢ်တပၤဒီးတၢ်ကၠိထံဒိၣ်န့ၣ် ပှၤထံၣ်ဘၣ်လီၤ. ဘၣ်ဆၣ်သနာ်က့န့ၣ် တၢ်ဒုးတၢ်ယၤဒီးဆူၣ် တၢ်ဒုးတၢ်ယၤဒီးကဲထီၣ် တၢ်ဒုးတၢ်ယၤဒီးအိၣ်ဟူးဂဲၤဝဲ ခီပညီဖၢလီၤမ့ၢ်နီၤ. အဃိသတးန့ၣ်ဒီးမ့ၢ်ဝဲဒၣ်တၢ်တခါလၢ ပအဲၣ်ဒိးပာ်ဖျါထီၣ်စ့ၢ်ကီးန့ၣ်လီၤ. အဝဲတခါ လီၤဆူညါတခါန့ၣ် ယအဲၣ်ဒိးတဲမ့ၢ်အီၤလဲၤလဲၤဝဲဒၣ်လၢ Russia ကီၢ်ဟဲက့ၤဒီးလဲၤစ့ၢ်ကီးလၢကီၢ်အဂၤတဘျုးဘ့ၣ်ညါ, ဟဲက့ၤဖဲလၢဟဲက့ၤတုၤလၢ နေပြည်တော် အဆၢကတီၢ်န့ၣ် အဝဲစံးဘၣ်တဲဘၣ်ဝဲဒၣ် အပှၤမး ခီပညီန့ၣ် ပှၤလၢ lobby ပှၤလၢထီခးဒၣ်သုးသ့ၣ်တဖၣ်န့ၣ် ကြၢးလဲၤတဂၢၢ်လီၤ. ဒီးပှၤလဲၤဟီဒုး ပကတဲလၢ non CDM မ့ၢ်ကဒီးကပာ်ဝဲထံဖိကီၢ်ဖိလၢထီခးသုး ခီပညီန့ၣ် တူၢ်လိာ်ဝဲဒၣ်သုးမီၤစိရိၤသ့ၣ်တဖၣ်ဒီးကပာ်ဝဲ, ဒီးဒ်န့ၣ်အသိးဒီးလၢပကတဲလၢထံဖိကီၢ်ဖိ လၢ တမုၢ်ပံနၢ်ပီၢ်တၢ်ဒီးကျိဒိၣ်က့ဒိၣ် တလဲၤဘၣ်လၢ နေပြည်တော် သ့ၣ်တဖၣ်ဒီး အဝဲန့ၣ်ကအိၣ်ဝဲစ့ၢ်ကီးလီၤ. အဃိသတးန့ၣ်န့ၣ် မ့မ့ၢ်လၢတၢ်လဲၤတၢ်က့ၤခဲလၢာ်န့ၣ် အဝဲဒၣ်တဲဒၣ်လၢ သုးဟံးဝဲဒၣ်တမူဒါလၢတၢ်လၢာ်ဘူၣ်လၢာ်စ့သ့ၣ်တဖၣ်န့ၣ် အဝဲကထုးထီၣ်န့ၢ်ဝဲဒၣ်ခဲလၢာ်လီၤ. အဝဲန့ၣ်တခါ ဒီးလၢထုးထီၣ်ခဲလၢာ်အမဲာ်ညါဒ်အံၤဒီး မ့မ့ၢ်လၢအဝဲန့ၣ် ရုပ်ရှင် မင်းသား မင်းသမီး သ့ၣ်တဖၣ် မုၣ်ဂဲၤဒိခွါဂဲၤဒိသ့ၣ်တဖၣ်န့ၣ် အဝဲတၢ်တုၤလဲၤတုၤလၢ နေပြည်တော် န့ၣ် တူၢ်လိာ်န့ၢ်ဝဲဒၣ်အီၤ ဒ်သိးပကတဲလၢ ခီပညီန့ၣ် တူၢ်လိာ်န့ၢ်ဝဲဒၣ်အီၤဒ်သိးလၢ hotel လဲၤ တၢ်လဲၤတၢ်က့ၤန့ၣ်လီၤ. ဒီးတကးဒံးဘၣ်န့ၣ် ပှၤလၢအလဲၤတူၢ်လိာ်အီၤသ့ၣ်တဖၣ်န့ၣ် အဝဲတၢ်ဟ့ၣ်အိၣ်စ့ၢ်ကီးအီၤဒီး ပကတဲလၢ ကျိၣ်ဧိၤစ့ဧိၤ ပကတဲလဲၣ်န့ၣ် တၢ်ဟ့ၣ်စ့ၢ်ကီးဒီးကျိၣ်ဧိၤစ့ဧိၤ တဂၤ 30,000 တဂၤ 30,000 န့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါထီၣ်ဝဲဒၣ်န့ၣ်လီၤ. အဃိသတးန့ၣ်ဒီး နစ့လၢပှၤဘၣ်ဟ့ၣ်အီၤသ့ၣ်တဖၣ်န့ၣ် မတၤဘၣ်ခီၣ်လဲၣ်န့ၣ် မ့ၢ်ဝဲဒၣ် ပယီၤအ crony စီးပွားရေးသမား ပကတဲလၢ corporation အဝဲ economy corporation န့ၣ် economy အဝဲ company corporation တၢ်ပာ်ဖှိၣ်မၤသကိး တၢ်ဆှၢန့ၢ်ဒၣ်အဝဲန့ၣ်န့ၣ် ပာ်ဖှိၣ်မၤသကိးလီၤဝဲဒၣ်န့ၣ်လီၤ. အဃိသတးန့ၣ်ဒီး အဝဲကဲထီၣ်ဝဲဒၣ်တၢ်တခါလၢ ခီပညီ နကဲအိၣ်ကဲနၤ နကဟုကယာ်နထံဖိကီၢ်ဖိန့ၣ်ဒီး ပအဲၣ်ဒိးတဲလၢပှၤမၤစၢၤနာ်က့န့ၣ် ပှၤတနီၤနီၤန့ၢ်ဘၣ်ဒၣ်အကျိၤအမးအဃိသတးဒီး အဝဲန့ၣ် တၢ်ခွဲးတၢ်ယာ်လၢအဂီၢ် ဒီးအဝဲန့ၣ်န့ၣ် န့ၢ်ဘၣ်ဝဲဒၣ်တၢ်ခွဲးတၢ်ယာ်လၢအဂီၢ်ဒီး အဝဲန့ၣ်န့ၣ် ဟံးန့ၢ်က့ၤဝဲဒၣ် တၢ်ဘူၣ်တၢ်တီၤန့ၣ်မ့ၢ်နီၤ တၢ်ခွဲးကယာ်ဘၣ် ခီဖျိလၢမၤစၢၤဘၣ်သုး ဒီးသုးဟ့ၣ်အီၤတၢ်ခွဲးတၢ်ယာ် ဒီးအဝဲသ့ၣ်တဖၣ်န့ၣ် န့ၢ်ဘၣ်ကဒါက့ၤဝဲဒၣ် ပကတဲတၢ်ဘျုးတၢ်ဖှိၣ်သ့ၣ်တဖၣ်, အဝဲန့ၣ် benefit မ့ၢ်နီၤ, တၢ်ဘျုးတၢ် profit သ့ၣ်တဖၣ်န့ၣ် အါအါဂီၢ်ဂီၢ်လီၤန့ၣ်, အဝဲတၢ်လၢပအဲၣ်ဒိးပာ်ဖျါနီတခါ, ဒီးဆူညါတခါန့ၣ် ယအဲၣ်ဒိးတဲဝဲဒၣ်လၢ အဝဲ AA တခီပၤ AA တခီပၤန့ၣ် ဖဲမဟါတနံၤန့ၣ် အဝဲတၢ်ကစီၣ်ပာ်ဖျါ ယဟံးန့ၢ်လၢတၢ်ကစီၣ်တခါ ယဟံးန့ၢ်လၢ ဆွေမှုချို page အပူၤန့ၣ်လီၤ. ပယီၤအသုးလၢ ဖဲနါယ့ကၤအကပၤ တၢ်လီၢ်လၢသူၣ်ထီၣ်ဝဲဒၣ် ပကတဲလဲၣ်န့ၣ် အခဲအမးမ့ၢ်နီၤ, သူၣ်ထီၣ်ဝဲဒၣ်ဒိၣ်ဒိၣ်မုၢ်မုၢ်, ဒီးသူၣ်ထီၣ်ဝဲဒၣ် ပကတဲ ခီပညီသူၣ်ထီၣ်ဝဲဒၣ် အမါခးစခါသၢ ဆူၣ်ဆူၣ်ကိၢ်ကိၢ် တၢ်လီၢ်တၢ်ကျဲန့ၣ် ဖဲမဟါတနံၤန့ၣ် AA မၤန့ၢ်ကဒီးအသီတဖျၢၣ်လံန့ၣ် ဆွေမှုချို တၢ်ကစီၣ်ပာ်ဖျါထီၣ်ဝဲစ့ၢ်ကီးန့ၣ်လီၤ. ဒီးတၢ်ကစီၣ်လၢ Western News စ့ၢ်ကီး ပာ်ဖျါထီၣ်ဝဲဒၣ် ဘၣ်ဆၣ်သနာ်က့န့ၣ် ကတဲဖျါဒ်ဝဲလီၤတံၢ်လီၤဆဲးလၢ AA desk အီၤန့ၣ် အဝဲတထုးဖျါထီၣ်ဒ်ဝဲဘၣ်န့ၣ်လီၤန့ၣ် တၢ်လၢပအဲၣ်ဒိးတဲအီၤန့ၣ်လီၤ. ဘၣ်ဆၣ်ဒီးမ့မ့ၢ်လၢ အဝဲခဲအံၤန့ၣ် AA န့ၣ် တၢ်ကွၢ်ဆၢၣ်မဲာ်အသီတပၤလၢအဝဲထံကီၢ်လုၢ်စ့ၢ်ကီးဒီးဃ့ထီၣ်ဝဲဒၣ်လၢ Bangladesh လီၤ. ခဲန့ၣ် ခီဖျိလၢတၢ်ကီတၢ်ခဲတၢ်အိၣ် ဒ်တၢ်အိၣ်သးဒ်အံၤအဃိသတးဒီး Bangladesh အပဒိၣ်န့ၣ် တကြၢးလၢကဘၣ်ဆီၣ်ထွဲမၤစၢၤဝဲဒၣ်ဒ်သိး ARSA မ့ၢ်ဂ့ၤ ASO မ့ၢ်ဂ့ၤ သ့ၣ်တဖၣ်လ့ၤတက့ၢ်ဘၣ်န့ၣ် အဝဲကွဲးဖျါထီၣ်ဝဲဒၣ်န့ၣ်လီၤ. မ့မ့ၢ်လၢမ့ၢ် ပကတဲလဲၣ် မ့မ့ၢ်လၢ မ့ၢ်မၤစၢၤဘၣ်ဖုဒုလၢ AA အဂီၢ်န့ၣ် ကဲထီၣ်တၢ်ကီတၢ်ခဲလီၤန့ၣ် အဝဲတၢ်လၢ အဝဲတဲဖျါထီၣ်ဝဲဒၣ်လၢ တၢ်ကစီၣ်အပူၤတခါန့ၣ်လီၤ. ဘၣ်ဆၣ်ဒီး တယံာ်ဘၣ် ယဆိကမိၣ်သးလၢ AA တဖၣ်န့ၣ် ပကသ့ၣ်ညါတၢ်အိၣ်သးတခါ တၢ်ကီတၢ်ခဲဒုးအိၣ်လီၤမ့ၢ်နီၤ. ခဲအံၤန့ၣ်လၢကၠီဖၠူၣ်တဖၣ်န့ၣ် ယတဲမဟါလၢပယီၤန့ၣ် ထိဝဲဒၣ်သုးကျိၤန့ၣ်လွံၢ်ဘိ, တဘိန့ၣ်ပှၤ 400, တဘိန့ၣ် 400, သၢဘိ, ခံဘိန့ၣ် 800, ပကတဲတဘိန့ၣ် 400, ခံဘိန့ၣ် 800, သၢဘိကအိၣ်ဝဲဒၣ် ပကတဲလၢ ခီပညီန့ၣ် ကအိၣ်ဝဲဒၣ်လၢပှၤလၢ 1600 ဒီး 2000 ဘၣ်စၢၤဖဲန့ၣ် ထိဝဲဒၣ်သုးကျိၤန့ၣ်လီၤ. ဘၣ်ဆၣ်ဒီးတၢ်ကတုၤထီၣ်ထဲလဲၣ် ကလၢထီၣ်ပှဲၤထီၣ်ထဲလဲၣ်ဟီဒီး ဒိးသန့ၤထီၣ်သးလၢ AA သ့ၣ်တဖၣ် အတၢ်တီခိၣ်ရိၣ်မဲ ဒီးတၢ်ကွၢ်ဆၢၣ်မဲ ဒီးတၢ်ပီးတၢ်လီသ့ၣ်တဖၣ်န့ၣ်လီၤန့ၣ် အဝဲတၢ်လၢပအဲၣ်ဒိးတဲလီၤ. ဒီးလီၢ်ခံကတၢၢ်တခါန့ၣ် ယအဲၣ်ဒိးတဲဝဲဒၣ်လၢ MNDAA ခီပညီန့ၣ် AA မ့ၢ်နီၤ, AA န့ၣ် sorry, TNLA န့ၣ် ဘၣ်မနုၤဃိလၢ အဝဲ အဘၣ်ဆှီကွံာ်ဝဲဒၣ်ခံဒ်လဲၣ်န့ၣ် တၢ်ဂ့ၢ်တၢ်ကျိၤန့ၣ်အိၣ်ဝဲဒၣ် ပှၤကွဲးလံာ်တဂၤ သိသးဒၣ်ဆီပၢ်မ့ၢ်နီၤ, ပၢ်ဒူလံာ်ဖိရၤတဂၤကွဲးဝဲဒၣ်လၢ ခီပညီ AA န့ၣ် အဝဲတၢ်ကွၢ်ဆၢၣ်မဲ ဒီး AA န့ၣ် တၢ်လဲၤခီ TNLA န့ၣ် တၢ်ကွၢ်ဆၢၣ်မဲန့ၣ် နီၣ်ဂံၢ်တၢတခါ ခီဖျိလၢအဝဲန့ၣ်န့ၣ် တရူးဆီၣ်သနံးအီၤလၢမုၢ်ကျိၤဝဲၤကွာ်ကလုာ်ကလုာ်, အဝဲန့ၣ်တၢတခါ ကဘၣ်ကွၢ်ဆၢၣ်မဲာ်ဝဲ ဒီးဂ့ၤလီၤစၢ်, တၢ်ဂ့ၢ်ခံခါတခါန့ၣ် အဝဲ ပကတဲလၢဒ်သိးဝးသ့ၣ်တဖၣ်န့ၣ် အတၢ်တဆီၣ်ထွဲလၢအီၤလၢကျိၣ်လၢစ့, အတၢ်တဆီၣ်ထွဲလၢအီၤလၢ ခီပညီတၢ်တဆီၣ်ထွဲလၢအီၤလၢကျိၣ်လၢစ့, ဒီးတၢ်တဆီၣ်ထွဲလၢအီၤလၢ ပကတဲတၢ်ချံတၢ်သၣ်, တၢ်တဆီၣ်ထွဲလၢအီၤလၢတၢ်ပီးတၢ်လီသ့ၣ်တဖၣ် ဘၣ်ဒီးအဃိသတးန့ၣ်န့ၣ် ကဲထီၣ်ဝဲဒၣ် တၢ်ကီတၢ်ခဲတခါ, ဒီးလီၢ်ခံကတၢၢ်တခါန့ၣ် မ့ၢ်ဝဲဒၣ်တၢ်မနုၤလဲၣ်န့ၣ် ဖဲလၢအဝဲန့ၣ်န့ၣ် ဒုးန့ၢ်ဝဲဒၣ်တၢ်လီၢ်တၢ်ကျဲဝံၤဒီး အဝဲဘိးဘၣ်သ့ၣ်ညါလီၤဒၣ်လၢ တၢ်လီၢ်ဝဲန့ၣ်ကဘၣ်ကဲထီၣ်ပလီၢ် state လီၤန့ၣ် အဝဲဒုးသ့ၣ်ညါဝဲဒၣ်ဒ်န့ၣ် အဃိသတးဒီး PDF သ့ၣ်တဖၣ်ဒီးသိၣ်လီၤဘုသးလီၤတီၤ အဃိသတးဒီးဘၣ်ဂုၤအခံစ့ၢ်ကီးန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်တခါလၢပအဲၣ်ဒိးပာ်ဖျါ ပအဲၣ်ဒိးတဲဖျါစ့ၢ်ကီးန့ၣ်လီၤ. အဝဲန့ၣ်တခါ ဒီးဒ်န့ၣ်အသိးန့ၣ် ပကွၢ်ကဒါက့ၤလၢပယီၤန့ၣ် ဂဲၤလိာ်ကွဲဒၣ်တၢ်န့ၣ် ဖးသ့ၣ်ညါ, အဝဲန့ၣ် MNDAA န့ၣ် ပတဲလၢ MNDAA လၢညါသထ့ကံအိၣ်တဂၤ အမၤထီၣ်ဝဲဒၣ် ပတဲခိၣ်နံၣ်ဖးဒိၣ် မၤသကိးဒီးသုးမ့ၢ်ဂ့ၤ, မၤသကိးဒီးပဒိၣ်မ့ၢ်ဂ့ၤ, မၤသကိးဒီးတရူးမ့ၢ်ဂ့ၤ, ဒီးပယီၤသုးမ့ၢ်ဂ့ၤသ့ၣ်တဖၣ်န့ၣ် အတၢ်လဲၤထီၣ်လဲၤထီဂ့ၤမး. ဘၣ်ဆၣ်ဒီးဖဲအဝဲသံဝံၤအလီၢ်ခံဒီး အဝဲအဟံၣ်ဖိဃီဖိလၢအအိၣ်တ့ၢ်လၢတၢ်လီၢ်ခံသ့ၣ်တဖၣ် လီၤဆီဒၣ်တၢ်လၢအမါမ့ၢ်ဂ့ၤ, အဖိမုၣ်ဖိခွါမ့ၢ်ဂ့ၤဒီး ပှၤလၢအဘၣ်ထွဲဒီးခဲလၢာ်န့ၣ် အဝဲတရူးဟံးန့ၢ်တၢ်ခွဲးတၢ်ယာ် ဒီးသမံသမိးက့ၤဝဲဒၣ် ပှၤဟံၣ်ဖိဃီဖိတဒူၣ်န့ၣ်, ဒီးအဝဲတဲဒၣ်လၢပှၤ 11 ဂၤန့ၣ် ကဘၣ်လီၤလၢလၢထီဒါ သ့ၣ်ဒါအပူၤန့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. ဒီးဆူညါတခါ ယအဲၣ်ဒိးတဲဝဲဒၣ်လီၢ်ခံကတၢၢ်တခါလီၤ. အဝဲတရူးကီၢ်ခဲအံၤ ဘၣ်ဃးလၢ အဝဲပကတဲလၢ စိုက်ပျိုးရေးဝန်ကြီး ဒီး ဘၣ်ဃးလၢသိၣ်ဖျးတပၤ ပကတဲလၢကိတိာ် အဝဲတဲဝဲဒၣ်လၢအ dollar န့ၣ် မ့ၢ်ကွၢ်လၢ dollar န့ၣ် ခီဖျိလၢအလွဲသုံးစား ခ corruption မ့ၢ်နီၤ, သူကမၤဝဲဒၣ်စုလၢတၢ်စိတၢ်ကမီၤအဃိသတးဒီး ထံဖိကီၢ်ဖိသ့ၣ်တဖၣ်တၢၣ်အီၤ လၢဆ့ၣ်ကၠံပ့ၣ်အိၣ် ဒီး ပကတဲလၢတၢ်ထံကီၢ်ကိးဘ့ၣ်ဒဲးန့ၣ်အိၣ်ဝဲဒၣ်ဒီး အဂတိလိုက်စားမှုတိုက်ဖျက်ရေး မ့ၢ်နီၤ, ဒ်သိးအဝဲန့ၣ် ထံကီၢ်တဘ့ၣ်တဘ့ၣ်န့ၣ် ပှၤလၢ မၤတၢ်လၢ နိုင်ငံတော်ဝန်ထမ်း သ့ၣ်တဖၣ်န့ၣ် ကဲအိၣ်ကဲနၢ်သ့ၣ်တဖၣ်န့ၣ် ထီဘိန့ၣ် အဝဲပှၤကွၢ်ဟ့ၣ်ကွၢ်စူၣ်အီၤလီၤ. ခီပညီကျိၣ်စ့ဟဲဝဲနုာ်ဟးထီၣ် တၢ်သူဝဲဒၣ်တၢ်ပီးတၢ်လီသ့ၣ်တဖၣ် မ့ၢ်တဘၣ်ဝဲဒၣ် အက့ၢ်အဂီၤ မ့ၢ်တဘၣ်ဘျီးဘၣ်ဒါ မ့ၢ်တလဲၤသးဘျ့ဘျ့ဆှီဆှီဘၣ်ဒီး အါတက့ၢ်လၢပှၤ ဒုးဘၣ်တၢ်ကမၣ် ကဘၣ်လီၤလၢဃိာ်ပူၤလီၤ. ဘၣ်ဆၣ်သနာ်က့ဟီန့ၣ် မ့မ့ၢ်လၢတရူးဟီန့ၣ် ပှၤတဂၤန့ၣ်န့ၣ် ဒီးအဝဲဆ့ၣ်ကၠံပ့ၣ်တၢ်ကလုၢ်လီၤဝဲဒၣ်လၢ တရားသူကြီး သ့ၣ်တဖၣ်အအိၣ်ဒီး တဲဝဲဒၣ်လၢပှၤသးပှၢ်ဝဲန့ၣ်န့ၣ် ဝန်ကြီး ခီပညီန့ၣ် စိုက်ပျိုးရေးဝန်ကြီးချုပ် စိုက်ပျိုးရေးဝန်ကြီးဌာန အဝဲန့ၣ် အ chairman ဥက္ကဋ္ဌ အ president တဂၤန့ၣ်န့ၣ်ဒီး အဝဲကဘၣ်လီၤဝဲဒၣ်လၢတၢ်သံအပူၤလီၤန့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. ဒီး အဃိသတးန့ၣ်ဒီး ဒ်သိးလၢ ပကွၢ်က့ၤလၢဝါမ့ၢ်ဂ့ၤ TNLA မ့ၢ်ဂ့ၤ MNDAA သ့ၣ်တဖၣ်န့ၣ် တၢ်သိၣ်တၢ်သီတၢ်ဘျၢန့ၣ် အါတက့ၢ်ဟံးန့ၢ်ဝဲဒၣ်လၢတရူးအအိၣ်လီၤ. ဒ်သိးဖဲမဟါန့ၣ် ပထံၣ်ဘၣ်လၢ MNDAA ပၢတၢ်ဟီၣ်ကဝီၤန့ၣ် ဖီၣ်န့ၢ်ဝဲဒၣ်ပှၤလၢအမ့ၢ်ဒ့ကံအမ့ၢ်ဒ့ခွါ ပှၤမၤတရီတပါပှၤပိာ်မုၣ်အမ့ၢ်တၢ်မနုၤသ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် ပှၤသၢဂၤန့ၣ်မၤသံစ့ၢ်ကီးဒီး လၢအပူၤကွံာ်န့ၣ် ဝါအပှၤနာ်က့လၢ အဆါအီၣ်ဘၣ်ဒၣ်ကျိချံသ့ၣ်တဖၣ်နာ်က့န့ၣ် ဘၣ်လီၤလၢထီၣ်ပူၤ ထုးထီၣ်ဒီးဘၣ်တၢ်မၤသံစ့ၢ်ကီးအီၤန့ၣ်လီၤန့ၣ် အဝဲမ့ၢ်တၢ်တခါလၢ ပအဲၣ်ဒိးပာ်ဖျါ ပအဲၣ်ဒိးတဲဖျါန့ၢ် ပုၢ်ဝဲၢ်မူသကိး ဒ့မုၣ်ဒ့ခွါမိၢ်ပၢ်သရၣ်သမါ သ့ၣ်တဖၣ်န့ၣ်လီၤ. တနံၤညါအံၤ တဟါညါအံၤ တဂီၤညါအံၤ တၢ်ကစီၣ်ဒီး ယကတဲဒၣ်ပှဲၤန့ၣ်လီၤ. ဟးပသံတၢ်ကၠိတကျါတခါ ခူကၠီမ့ၢ်အံၤလၢကၠီပျီ ဘၣ်လဲၤဘၣ်က့ၤအဃိသတးဒီး အဝဲတၢ်ကစီၣ်ဒီးဟးထီၣ်ဝဲဒၣ် တဘၣ်ဆၢဘၣ်ကတီၢ်လၢၤဘၣ်. နာ်က့ဒီး တၢ်ဘျုးလၢသုဒိကနၣ်ဒ်န့ၣ်လီၤ.